2025 နံၣ် လါယနူၤအါရံၤ 21 သီအနံၤန့ၣ် တရူးမီၢ်သီဝဲၤဒဲးဘၣ်ထွဲကီၢ်ပယီၤထုးထီၣ်ပာ်ဖျါဝဲလၢ တၢ်ကဒုးလီၤပှီၢ်ကွံာ် ကၠါဖၠၣ်တၢ်ဖံးတၢ်မၤဒီးတဖိးသဲစးတၢ်ဆါတၢ်ပှ့ၤ ဆူကဝဲၤကျိချံပှၤသၣ်အဂီၢ် ကမၤဝဲတၢ်ကိးအီၤလၢ စ့ၣ်ညီၣ်ဒုးယၤရဲၣ်ကျဲၤတခါအဂီၢ် ကပာ်ဖှိၣ်မၤသကိးတၢ်ဒီး မဲကီၢ်ဟီၣ်ကဝီၤထံကီၢ်ဃုဘ့ၣ်အဂ့ၢ်န့ၣ်လီၤ. တၢ်ယုၢ်န့ၢ်အမံၤလၢ စ့ၣ်ညီၣ်ဒုးယၤရဲၣ်ကျဲၤအံၤ ဒ်သိးပညိၣ်ကဒုးလီၤပှီၢ်ကွံာ် online တၢ်လံၣ်တၢ်လီကျိၣ်စ့ကၣ် ကၠါဖၠၣ်ဒီး တဖိးသဲစးတၢ်ဆါတၢ်ပှ့ၤ ဆူကဝဲၤကျိချံပှၤသၣ်တဖၣ်အဂီၢ်န့ၣ်လီၤ. ကီၢ်တရူးကူမ့ၢ်ဝ့ၢ်ပူၤ လါယနူၤအါရံၤ 21 သီအနံၤန့ၣ် မဲကီၢ်လၣ်ဆၣ် သဲစးတၢ်ဒိၣ်စိအဂီၢ် တၢ်ပာ်ဖှိၣ်မၤသကိးစ့ၣ်တၢ် LMLECC မၤဝဲတၢ်တပိာ်တဲသကိးဘၣ်ထွဲ တၢ်ပဲာ်ထံနီၤဖးက့ၤ စ့ၣ်ညီၣ်ဒုးယၤရဲၣ်ကျဲၤလၢ တၢ်မၤတ့ၢ်လၢအပူၤကွံာ်တဘျီအဂ့ၢ် ပာ်ဖျါဃာ်ဝဲလၢလံာ်ပာ်ဖျါအပူၤန့ၣ်လီၤ. တၢ်တဲပိာ်တဲသကိးအပူၤ Cambodia, တရူး, လါအိၣ်, ပယီၤကၠီၣ်တဲၣ်ဒီး ဘံယဲၣ်နၣ်ထံကီၢ်တဖၣ် အထံလီၢ်ကီၢ်ပူၤ ကိတိာ်ဝဲၤကျိၤ ပှၤဘၣ်မူဒါတဖၣ် ဟဲထီၣ်ဝဲအဂ့ၢ်စံးဝဲန့ၣ်လီၤ. ဘၣ်ထွဲဒီးတရူးကမၤဝဲ စ့ၣ်ညီၣ်ဒုးယၤရဲၣ်ကျဲၤအဖီခိၣ် KNU ကညီဒီကလုာ်စၢဖှိၣ်ကရၢ ပှၤကတိၤတၢ်ပၢ ပဒိၣ်စီၤတီနံစံးဝဲဒ်အံၤန့ၣ်လီၤ. လီၤဆီဒၣ်တၢ်လၢတရူးမီၢ်သီဝဲၤဒဲးတကပၤ ထုးထီၣ်ဒုးသ့ၣ်ညါဝဲဒၣ်လၢ တၢ်ကဒုးမၤဟးဂီၤကွံာ်ဝဲဒၣ်တၢ်လံၣ်အီၣ်လီအီၣ် ကျိၣ်စ့တၢ်ဂ့ၢ်သ့ၣ်တဖၣ်အံၤန့ၣ် အဖီခိၣ်ဒီး ပဝဲပထံၣ်ဘၣ်လၢတၢ်ကစီၣ်အဖီခိၣ်လီၤ ပတသ့ၣ်ညါလီၤလီၤဆီဆီတၢ်နီတမံၤဘၣ်. ဒီးတၢ်မၤလၢအဝဲသ့ၣ်ကမၤဝဲဒၣ်သ့ၣ်တဖၣ် တမ့ၢ်ဟဲတၢၣ်ပီၣ်ဒီးပှၤသ့ၣ်တဖၣ်ဘၣ်အဃိ ပတသ့ၣ်ညါလီၤတံၢ်လီၤဆဲးဘၣ်. မ့ၢ်ဒၣ်လၢပထံၣ်ဘၣ်လၢတၢ်ကစီၣ်အဖီခိၣ်လီၤ. မ့မ့ၢ်တခီပဝဲဒၣ်သ့ၣ်တဖၣ်န့ၣ် ပအိၣ်ဒီးပသနူလီၤတံၢ်လီၤဆဲးလၢ တၢ်မၤဒ်တကလုာ် မ့ၢ်ဝဲဒၣ်တၢ်လၢအထီဒါလိာ်သး ဒီးပဝဲဒၣ်ပကျဲသနူအဃိသတးဒီး ပတဆီၣ်ထွဲနီတစဲးဘၣ်, ပတတူၢ်လိာ်လ့ၤတက့ၢ်ဘၣ်န့ၣ်လီၤ. အဃိသတးဒီးတၢ်လၢအဝဲဒၣ်သ့ၣ်တဖၣ်ကမၤဝဲဒၣ်သ့ၣ်တဖၣ်နာ်က့န့ၣ် မ့ၢ်မၤဝဲဒၣ်ထဲအဝဲကစၢ်ဒၣ်ဝဲ ဒီးလၢမၤသကိးလၢထံကီၢ်လၢအဘူးတံၢ်သ့ၣ်တဖၣ်န့ၣ် ဖီခိၣ်န့ၣ်မၤဝဲသ့, ပဝဲဒၣ်သ့ၣ်တဖၣ်ခီန့ၣ်ဒုး ပအိးထီၣ်ကျဲလၢအဝဲသ့ၣ်တဖၣ်ကဖီၣ်လိာ်စုမၤသကိးတၢ်ဒီးပှၤအဖီခိၣ်ဒီး ပတဲဘၣ်လံတဘျီဘျီခံဘျီဘျီလံ နာ်က့ဒီးပတနၢ်ဟူဘၣ်တၢ်လၢအဝဲသ့ၣ်တဖၣ်အိၣ်နီတမံၤဒံးဘၣ်. အဃိသတးတၢ်သ့ၣ်တဖၣ်အံၤဝဲပတဲလီၤဆီတသ့ဘၣ်မ့ၢ်နီၤ. တကးဘၣ် တၢ်မၤဖျါထီၣ်န့ၢ်ဝဲ ကီၢ်မ့ၢ် 160 ခါလၢဘၣ်ထွဲ online တၢ်လံၣ်တၢ်လီတဖၣ်ဝံၤ တၢ်ဖီၣ်န့ၢ်ဝဲပှၤမၤကမၣ်တၢ်ဖိ 7 ကလးအဘျဲၣ်အသိး တၢ်မၤပူၤဖျဲးထီၣ်န့ၢ်ကမျၢၢ် 160 ဂၤအဂ့ၢ် တရူးစံးဝဲန့ၣ်လီၤ. ဒီးတကတီၢ်ဃီ online တၢ်လံၣ်တၢ်လီကျိၣ်စ့ ကၠါဖၠၣ် တၢ်ဖံးတၢ်မၤတဖၣ်အပူၤ KNU ခိၣ်နၢ်တဖၣ်စ့ၢ်ကီး ပာ်ဃုာ်ပာ်ဂီၢ်မၤသကိးတၢ်အဂ့ၢ် တၢ်ပၢပၢသီတဖၣ်စ့ၢ်ကီးဒိၣ်ထီၣ်ဝဲအဆၢကတီၢ်န့ၣ်လီၤ. ဘၣ်ထွဲဒီးတၢ်ဂ့ၢ်အံၤအဖီခိၣ် ပဒိၣ်စီၤတီနံစံးဝဲလၢ ဒ်ပတဲတ့ၢ်လံထးအသိးလီၤ. ပအိၣ်ဒီးပကျဲသနူလီၤတံၢ်လီၤဆဲးလၢပထီဒါတၢ်ဂ့ၢ်သ့ၣ်တဖၣ်အဃိသတးဒီး တၢ်ပၢပၢသီဝဲဒၣ်လၢပာ်ဃုာ်ပာ်ဂီၢ်ဒ်န့ၣ်ဒ်နုၤန့ၣ် ပဝဲဒၣ်သ့ၣ်တဖၣ်ပတသ့ၣ်ညါစ့ၢ်ကီးဘၣ်. မ့ၢ်တၢ်လၢပတူၢ်လိာ်တသ့ဘၣ်အဃိဒီး ပတဲလၢပတူၢ်လိာ်တသ့ဘၣ်အဖီခိၣ်ဒီး မ့ၢ်ဒၣ်တၢ်အိၣ်ဆၢထၢၣ်လၢအအိၣ်ဝဲဒၣ်ဂၢၢ်ဝဲကျၢၤဝဲ ဒီးမ့ၢ်တၢ်တခါလၢအထီဒါဝဲဒၣ်ပှၤကူပှၤကညီတၢ်ဖံးတၢ်မၤသ့ၣ်တဖၣ်လၢဟီၣ်ကဝီၤ ဒီးတကဲဘျုးကဲဖှိၣ်ဝဲဒၣ်လၢ ပတၢ်ထံဖိကီၢ်ဖိကမျၢၢ်ဘၣ်အဃိသတးဒီး လ့ၤက့ၤပတူၢ်လိာ်အီၤတသ့ဘၣ်. လံာ်ပာ်ဖျါအပူၤ တရူးပဒိၣ်ဃ့ထီၣ်ဃာ်ဝဲလၢ မုၢ်ထီၣ်ကလံၤထံး အ့ရှါထံကီၢ်တဖၣ်တခီ ကဟံးန့ၢ်ဂ့ၢ်ဝီဘၣ် online တၢ်လံၣ်တၢ်လီကျိၣ်စ့ဒီး online တၢ်လိာ်ခိၣ်လိာ်ကွဲတၢ်ဖံးတၢ်မၤတဖၣ်အဂီၢ်န့ၣ်လီၤ. ဘၣ်ထွဲဒီးတၢ်လံၣ်တၢ်လီကျိၣ်စ့ ကၠါဖၠၣ်တၢ်ဖံးတၢ်မၤတဖၣ်အပူၤ KNU ခိၣ်နၢ်တဖၣ်ပာ်ဃုာ်မၤသကိးတၢ်အဂ့ၢ်န့ၣ် သုးကီၣ်ကးတကပၤစ့ၢ်ကီး ပၢပၢသီဃာ်ဝဲအိၣ်ဝဲန့ၣ်လီၤ. တၢ်ဂ့ၢ်အံၤအဖီခိၣ်န့ၣ် KNU ကညီဒီကလုာ်စၢဖှိၣ်ကရၢ ပှၤကတိၤတၢ်ပၢ ပဒိၣ်စီၤတီနံ တဲခီဆၢက့ၤဝဲဒ်အံၤန့ၣ်လီၤ. လၢသုးမီၤစိရိၤသ့ၣ်တဖၣ်န့ၣ်မ့ၢ် အဝဲသ့ၣ်တအၢၣ်လီၤတူၢ်လိာ်အတၢ်ကမၣ်နီတဘျီဘၣ်န့ၣ် ပသ့ၣ်ညါလံ. အဃိသတးဒီး ဖဲအသီ 20 အနံၤန့ၣ်စ့ၢ်ကီး အဝဲသ့ၣ်ထုးထီၣ်ဝဲဒၣ်လံာ်ရၤလီၤတဘ့ၣ်လၢ ဘၣ်ဃးဒီးတၢ်လံၣ်အီၣ်လီအီၣ်စ့သ့ၣ်တဖၣ်န့ၣ် မ့ၢ်ဒၣ်ထံကီၢ်လၢအိၣ်ဘူးဒီးပှၤတဘ့ၣ် ခီပညီကၠီၣ်တဲၣ်ကီၢ်သ့ၣ်တဖၣ် အတၢ်ပာ်ဃုာ်ပာ်ဂီၢ်မၤသကိးတၢ်ဒီးပှၤအၢပှၤသီသ့ၣ်တဖၣ်အဃိသတးဒီး တၢ်ကဲထီၣ်သးဒ်န့ၣ် အဝဲပာ်ဒုးပာ်ကမၣ်ဝဲ ကၠီၣ်တဲၣ်ဒ်န့ၣ်မ့ၢ်နီၤ. နာ်က့ဒီးလၢ 25 သီန့ၣ် ဖျါထီၣ်ကဒါက့ၤလၢအဝဲကမၤသကိးတၢ်ဒီး ကၠီၣ်တဲၣ်လၢတၢ်ဒုးလီၤပှီၢ်ကွံာ်ပှၤလံၣ်အီၣ်လီတၢ်သ့ၣ်တဖၣ်ကဒီး ဖဲန့ၣ်အဃိသတးဒီး အဝဲသ့ၣ်တဖၣ်တဲတၢ်လၢအမဲာ်ညါတမံၤဒီးလၢအလီၢ်ခံတမံၤဒီး ခိၣ်ခိၣ်ခံခံတဂၢၢ်တကျၢၤနီတဘျီဘၣ်ဒီး တမ့ၢ်ပှၤသ့ၣ်တဖၣ်လၢအိၣ်ဒီးအကျဲသနူလီၤတံၢ်လီၤဆဲးဒီးမၤဖဲမိၢ်မၤသးလီၤမ့ၢ်နီၤ. အဃိသတးဒီးတလိၣ်လၢပမၤလၢာ်ဂီၤဆၢကတီၢ်လၢအဝဲသ့ၣ်တဖၣ်ဘၣ်. တၢ်လၢအဝဲဒၣ်သ့ၣ်တဖၣ်တဲတၢ်န့ၣ်စ့ၢ်ကီး တမ့ၢ်တၢ်လၢအမ့ၢ်တီဘၣ်န့ၣ် ဟီၣ်ခိၣ်ဒီဘ့ၣ်ညါသ့ၣ်ညါလံအဃိသတးဒီး ပဝဲဒၣ်သ့ၣ်တဖၣ်အီၤဒီး တလိၣ်လၢပမၤတံာ်တာ်ပသးလၢတၢ်ဂ့ၢ်သ့ၣ်တဖၣ်စ့ၢ်ကီးဘၣ်. တၢ်မၤလၢပကဘၣ်မၤန့ၣ်ပမၤအီၤလီၤ. ပတၢ်မၤအမိၢ်ပှၢ်မ့ၢ်ဒၣ်တၢ်ဒုးလီၤပှီၢ်ကွံာ်သုးမီၤစိရိၤလၢအသီလၢမၤဟးဂီၤကွံာ်ပထံကီၢ်ဒီတဘ့ၣ်ညါအံၤန့ၣ်လီၤ. လၢန့ၣ်အမဲာ်ညါ 2025 နံၣ် လါယနူၤအါရံၤ 20 သီအနံၤန့ၣ် Federal Democracy ဂံၢ်ဘါကရူၢ်တဖၣ်စ့ၢ်ကီး ဘိးဘၣ်ရၤလီၤဝဲလၢ သုးကီၣ်ကးအစုတီၤဖီလာ် သုးခိၣ်ကီၢ်ဆၢ ဂီၤကီၢ်သူလ့ၤဒီး သုးမုၢ်ကရၢတဖၣ် တပာ်ဃုာ်မၤသကိးတၢ်လၢ cyber ကီၢ်မ့ၢ်တၢ်ဖံးတၢ်မၤတဖၣ်အပူၤလိၤလိၤဘၣ်ဆၣ် မၤစၢၤဝဲလၢတၢ်ဘံၣ်တၢ်ဘၢဒီးတၢ်တိစၢၤမၤစၢၤတဖၣ်လိၤလိၤအဂ့ၢ်န့ၣ်လီၤ.